ဂ့ၤနီၤ ဒီပုၢ်ဒီဝဲၢ်သရၣ်သမါခိၣ်နၢ်တံၤသကိး ဖိဒိၣ်ကၢ်လံၤကိးဒံကိးဂၤဒဲး, တဲမးလၢ Happy Sunday နီၤ, တဂီၤညါမ့ၢ်အိၣ်ဘှံးနံၤအဂီၢ်, မ့မ့ၢ်လၢဒီပုၢ်ဝဲၢ်အိၣ်လၢကီၢ်သၢဘ့ၣ်တဘ့ၣ် ကမ့ၢ်ဒၣ်မုၢ်ဃုနံၤအနၤန့ၣ်လီၤနီၤ. တၢ်မဟါတနံၤခီန့ၣ်စ့ၢ်လီၤမၢ် ဖဲမုၢ်ဟါလီၤတစ့န့ၣ်နီၤ လၢတီၤပျၢ်ဒ့တုၤခဲအံၤတထီၣ်ဒံးဘၣ်. အဃိသတးဒီး တပျၢ်လီၤဘၣ် video နီတချံၣ်ဘၣ်နီၤ. န့ၣ်တဂီၤညါအံၤ မ့ၢ်တၢ်ဆၢကတီၢ်လၢအဂ့ၤ ဝဲဒၣ်ယဖးဘၣ် တၢ်ဂ့ၢ်တခါ, ယဆိကမိၣ်ဒီးပှၤမံၤပှၤသၣ်တဒူၣ်အံၤ လီၤဆီဒၣ်တၢ် စီၤပၤအမံၤ စီၤပၤဖိခွါအမံၤဒီး လီၤဂာ်မးလၢပှၤကညီကျိာ်, နာ်က့ဒီးယတသ့ၣ်ညါဘၣ်. ဒီးဂိၤမီၣ်တကိး မ့ၢ်နၢ်ဟူဘၣ်တၢ်စံၣ်စိၤတဲစိၤဝဲအံၤနီၤ မ့ၢ်မၤလိမၤဒိးဘၣ်အဂ့ၢ်အကျိၤဒီး ဝံသးစူၤ comment ကဒါက့ၤ ယၤဒီးတဲယၤလၢ ကၠီနိ အဝဲအံၤမ့ၢ်ပှၤကညီလီၤ ယန့ၣ်မး, မ့ၢ်ကညီစီၤပၤလီၤ. အဃိဒီးယဖးဖးဒီးတၢ်ဆိကမိၣ်ဆှၢယၤဖးယံာ်ညါက့ၤနီၤ, ဒီးလၢခံလၢညါလၢကီၢ်လါတကပၤဒီး စီၤပၤဒီး ပှၤကညီဒီး အစိၤဖဲန့ၣ်ဒီး ယဆိကမိၣ်ကမ့ၢ်ပှၤတဖုလၢ အဆိၣ်တဖုစ့ၢ်ကီးလီၤ. ဆိကမိၣ်တမ့ၢ်ဘၣ်မး, တၢ်ပဖးလၢတၢ်စံၣ်စိၤတဲစိၤဒီး ယဆိကမိၣ်န့ၣ် အမ့ၢ်နပှၤကညီနမး တဘၣ်ဘၣ်ခီ အမ့ၢ်တခီ သနာ်က့ခီဒီး တၢ်တကွဲးအီၤလၢပှၤကညီဘၣ် မ့မ့ၢ်လၢအမံၤဒီးပှၤကညီ အဃိသတးန့ၣ် တဂီၤညါအံၤ ကဟဲတဲတၢ်စံၣ်စိၤတဲစိၤ story တခါဘၣ်ဃးလၢနီၢ်ပၤမုၣ်တဂၤလၢအအိၣ်လၢကီၢ်ပယီၤပူၤနီၤ, ပယီၤအနီၢ်ပၤမုၣ်နီၤ ကွဲးဝဲဒၣ် ပယီၤအနီၢ်ပၤမုၣ်တဂၤလၢအအၢကတၢၢ်ဖဲစီၤပၤအလောင်းဘုရားအစိၤန့ၣ် ကနၣ်ဒီးကွၢ်အဂ့ၢ်အကျိၤတစဲးဖိနီၤ. Okay နီၤ အဝဲဒၣ် နီၢ်ပၤမုၣ်တဂၤ နီၢ်ပၤမုၣ်လၢအအၢကတၢၢ်ဖဲစီၤပၤအလောင်းဘုရားအစိၤန့ၣ်ခီဒီး အမံၤဝဲဒၣ်န့ၣ် တၢ်ကွဲးအီၤလၢပာ်လံာ်အကျိာ်နီၤ ကတမ့ၢ်လၢပယီၤကျိာ်က့ဘၣ် ကၠီၣ်တဲၣ်ကျိာ်တမ့ၢ်က့ဘၣ်နီၤ ဘၣ်ဆၣ်သနာ်က့ အရူအသဲးအဂ့ၢ်အကျိၤန့ၣ်ဒုး တၢ်ကတိၤဝဲဒ်သိးပှၤကတိၤဒီးစီၤပၤအသိးလီၤ. ဘၣ်ဆၣ်ယဲယကတဲအီၤယိယိဖိနီၤ အဝဲဒၣ်မံၤလၢနီၢ်ပၤမုၣ် စူဖးယလး စူဖးယလး ဒီးပယီၤအနီၢ်ပၤမုၣ်တဂၤအံၤ ဘၣ်တၢ်ပာ်ပနီၣ်အီၤလၢ အမ့ၢ်နီၢ်ပၤမုၣ်တဂၤလၢအအၢနီၤ, ဒီးနီၢ်ပၤမုၣ်တဂၤအံၤ ဘၣ်တၢ်ကွဲးပာ်စံၣ်ဃဲၤအဂ့ၢ်န့ၣ် အဝဲဒၣ်မ့ၢ်နီၢ်ပၤမုၣ်လၢ ကီၢ်မါတလ့နီၤ ဝ့ၢ်မါတလ့ မါတလ့အစီၤပၤပၢတၢ်အစိၤမး ပကတဲမးဒ်န့ၣ်နီၤ, ဒီး အဝဲမ့ၢ်စ့ၢ်ကီးနီၢ်ပၤမုၣ်တဂၤလၢ စီၤပၤအလောင်းဘုရားအစိၤတၢ်လၢ ကိးတၢ်တစိၤတစိၤန့ၣ် မ့ၢ်ဝဲဒၣ်ထီတဂၤဒီး ကမ့ၢ်ဝဲအလောင်းဘုရား, ခံဂၤတဂၤဒီး ကမ့ၢ်ဝဲအလောင်းဘုရား တၢခံသၢ ပဟ့ၣ်တၢ်ဒိန့ၣ်ဒ်န့ၣ်မး, ယဆိကမိၣ်လၢကမ့ၢ်ဒ်န့ၣ်လီၤနီၤ. အဃိန့ၣ် အစိၤန့ၣ် ကတၢၢ်ဝဲဒၣ်ဖဲ စီၤပၤထံဘီပၢတၢ်အစိၤနီၤ, စီၤပၤထံဘီန့ၣ် အဝဲဒၣ်မ့ၢ်မတဂၤလဲၣ်န့ၣ် အဝဲဒၣ်မ့ၢ်ဝဲဒၣ်အလောင်းဘုရားအဖိခွါနီၤ, ဒီးဖဲလၢကီၢ် ဝံသးစူၤ ဖဲအအၢတအၢန့ၣ်နီၤ ဘၣ်တၢ်ကွဲးပာ်အဂ့ၢ်လၢအဝဲမၢပှၤမၤသံတၢ်ဖိသ့ၣ်တဖၣ် လၢကၠီၣ်တဲၣ်ကိးဝဲဖ့ၣ်ဆၣ်န့ၣ် မၤခီဖျိလၢဘၣ်မၤသံပှၤညီအါဂီၢ်ဂီၢ်အဃိန့ၣ် မၢထုးထီၣ်က့ၤ အဝဲဒၣ်တၢ်မၤသံအမျိုးအကလုာ်လၢပှၤမၤသံတၢ်အဲၣ်ဒိးမၤဝဲဒၣ်န့ၣ် ဘၣ်မတၤဒ်လဲၣ်လၢအနီၢ်ကစၢ်ဒၣ်ဝဲ အတၢ်ထုးထီၣ်န့ၣ် မ့ၢ်တၢ်တီသံဒီးခံခိၣ်ဝဲဒီးတူၢ်ဧါ အတီကါခီၣ်ဝံၤတီသံအတီသဘှံးအသးနါပှၢ်အခိၣ်ဧါ တသ့ၣ်ညါဘၣ် အမျိုးလၢအမျိုး ဘၣ်ဆၣ်သနာ်က့ခီဖျိလၢ ပှၤကညီလၢကဘၣ်မၤသံဝဲန့ၣ် တၢ်အါတလၢအဃိသတးန့ၣ်နီၤ အဝဲမၢက့ၤဝဲဒၣ် ပှၤမၤသံတၢ်ဖိသ့ၣ်တဖၣ် ထုးထီၣ်ဝဲတၢ်မၤသံအကွဲးလၢပှၤမၤသံတၢ်ဖိသ့ၣ်တဖၣ် အကစၢ်ဘၣ်သးဝဲန့ၣ်လီၤ. ဒီးပှၤဟဲ ပှၤကလုၢ်သီၣ်စဲးဖိနီၤ ဒီးမ့ၢ်အအၢဒ်သိး နီၢ်ပၤမုၣ်စူဖးယလးတဂၤအံၤ မ့ၢ်အအၢဒ်သိးအဂ့ၢ်အကျိၤလၢဘၣ်တၢ်ဃဲၤအီၤနီၢ်ကီၢ်ဧါန့ၣ်နီၤ လဲၤကနၣ်သကိးကွၢ်နီၤ ဒီပုၢ်ဝဲၢ်သ့ၣ်. ဒီးတၢ်စံးဝဲဒၣ်နီၢ်ပၤမုၣ်စူဖးယလးတဂၤအံၤ မ့ၢ်နီၢ်ပၤမုၣ်လၢအအၢကတၢၢ်တဂၤဖဲစီၤပၤထံဘီပၢတၢ်အစိၤနီၤ ဖဲန့ၣ်အခါန့ၣ် စီၤပၤထံဘီန့ၣ် မ့ၢ်ဒၣ်စီၤပၤဖိခွါ ကစၢ်ထံဘီ ပှၤကိးအီၤလၢကစၢ်ထံဘီန့ၣ်လီၤ. နီၢ်ပၤမုၣ်မ့ၢ်ပှၤတဂၤလၢ အသူၣ်အသးတဂ့ၤဘၣ်, တၢ်စံၣ်ဃဲၤစံးဝဲဒ်န့ၣ် အိၣ်ဒီးတၢ်သူၣ်လီသးကွံ, အဝဲဒၣ်တၢ်အဲၣ်ဒိးဒိၣ်စိ တၢ်ဒိၣ်စိဒိၣ်ကမီၤဒီး တုၤဒၣ်လဲာ်န့ၣ် အဝဲမၤသံက့ၤကူၣ်သံက့ၤဝဲအနီၢ်ဒီးအကစၢ်ဒၣ်ဝဲဒီး ဂုာ်န့ၢ်ဝဲဒၣ်အနီၢ်အဝၤလၢအမ့ၢ်ကစၢ်ထံဘီ, ဒီးဒုးကဲထီၣ်ဝဲလၢအဝၤဒီး အဝဲန့ၣ် ဟံးန့ၢ်ဝဲတၢ်စိတၢ်ကမီၤဒီးပၢက့ၤဝဲတၢ်လၢမါတလ့လၢအမ့ၢ်နီၢ်ပၤမုၣ်လၢအဒိၣ်စိဒိၣ်ကမီၤတဂၤန့ၣ်လီၤ. ဒီးမ့ၢ်ပှၤလၢအဲၣ်လီၤထဲအနီၢ်ကစၢ်သးလီၤ တဲဝဲဒၣ်နီၤ, အဲၣ်လီၤထဲနီၢ်ကစၢ်သးလီၤ တၢ်လၢအလီၢ်ကီသူၣ်လီသးကွံဝဲတမံၤလၢ်လၢ်န့ၣ် ကဘၣ်ဒိးန့ၢ်ဝဲဒၣ်ခဲလၢာ်ခဲဆ့လီၤ. န့ၣ်မးန့ၣ် အသူၣ်ကမံအသးကမုာ်နီၤ, ဘၣ်တၢ်ပာ်ဖျါထီၣ်အဂ့ၢ်လၢ ပိာ်မုၣ်တဂၤအံၤ, ပိာ်မုၣ်တဂၤလၢအဝဲမၤတၢ်လၢနီၢ်ပူၤဒီး ဟးထီၣ်ကဒါက့ၤဝဲလၢတၢ်ချၢဖဲလၢ အဝဲ ကီၢ်အင်းကလဲ ဟဲဒုးကီၢ်ပယီၤဒီးပၢက့ၤတၢ်န့ၣ် ဖဲန့ၣ် စီၤပၤတၢ်ပၢအစိၤန့ၣ် ဘၣ်ပတုာ်ဘၣ်လီၤမၢ်ဝဲဒီး ပှၤကိးဂၤဒဲးထူၣ်ဖျဲးထီၣ်ဝဲလၢတၢ်သဘျ့လၢအအိၣ်လၢနီၢ်ပူၤ မၤတၢ်ကုၢ်တၢ်ပှၤတၢ်မၤသ့ၣ်တဖၣ်, တၢ်ခ့တၢ်ပှၤတၢ်မၤသ့ၣ်တဖၣ်နီၤ, ပှၤတဂၤအံၤ ပှၤပိာ်မုၣ်တဂၤအံၤလၢအအိၣ်လၢနီၢ်ပူၤ မၤတၢ်လၢစီၤပၤ အခီၣ်ထံး မၤတၢ်လၢနီၢ်ပၤမုၣ် ကဲန့ၢ်နီၢ်ပၤမုၣ်အကုၢ်တဂၤအံၤန့ၣ် ပှဲၤထီၣ်ဝဲ 4 နံၣ်နီၤ, ဒီး အဝဲဒၣ်ပတဲယလဲၣ်နီၤ အဝဲစံးဝဲဒၣ်အဂ့ၢ်အကျိၤနီၤ တဲဖျါထီၣ်ဝဲအဂ့ၢ်အကျိၤလၢနီၢ်ပၤမုၣ်အံၤ တဲဝဲအဲၣ်ဘၣ်ဝဲစီၤပၤဖိခွါထံဘီဒိၣ်တလၢအဃိန့ၣ် တုၤဒၣ်လဲာ် အဘၣ်ကူၣ်သံမၤသံက့ၤဝဲဒၣ်စီၤပၤဖိခွါအမါန့ၣ်လီၤ. ဒီးအဝဲဒၣ်ပၢတၢ်ဒီးကဲထီၣ်က့ၤဝဲနီၢ်ပၤမုၣ်လၢအနီၢ်အလီၢ်နီၤ ထဲအတၢ်သူၣ်လီသးကွံအဝၤန့ၣ် တကးဒံးဘၣ်နီၤ တၢ်လၢအအဲၣ်ဒိးမၤဝဲဒၣ်တမံၤလၢ်လၢ်န့ၣ် ပှၤမ့ၢ်မၤစိာ်ဝဲဒုဒု အဝဲဆှၢက့ၤဝဲဒၣ်လၢပျုၤကီၢ်တဘျီဃီလီၤ တဲဝဲဒၣ်နီၤ တပာ်မူဝဲဒၣ်ဘၣ်. ဖံဧၢ မၤမ့ၢ်ကယီစဲးသၢ တဲနၤနံၤမ့ၢ်ဆံးကဲဒီး နဲနမၤဒိၣ်ထီၣ်ကဒီး ယတဲဘၣ် ပှၤတဂၤ အဝဲနံၤဝဲဒၣ်တၢ်ဟဲသီၣ်လၢ camera ပူၤ တၢ်ပအိၣ်ဖဲကျဲကပၤလဲၣ်နီၤ မၤဘၣ်ယဘၣ်. ဒီးပိာ်မုၣ်လၢအကဲကုၢ် တၢ်ကုၢ်တၢ်ပှၤတဂၤန့ၣ်နီၤ ဒီးတဲဝဲဒၣ်ဖဲနီၢ်ပၤမုၣ်သးအိၣ်ထဲ 21 နံၣ်အခါန့ၣ်နီၤ အဝဲလီၣ်ဖျါထီၣ်ဝဲအတၢ်အၢတၢ်သီအါမးလံန့ၣ်လီၤ. ဖဲလၢအသးအိၣ် 21 နံၣ်န့ၣ်နီၤ ဒီးဖဲအဝဲကိးဝဲအခ့အပှၤဟဲလၢအမဲာ်ညါတဘျီလၢ်လၢ်န့ၣ်နီၤ ပှၤကွၢ်အမဲာ်ဒၣ်လဲာ်မးတဘူၣ်ဘၣ်. ဘၣ်မနုၤလဲၣ် ပှၤပျံၤဘၣ်အီၤခီဖျိလၢပှၤသ့ၣ်ညါလၢအဂ့ၢ်ကျိၤလၢအအၢအသီအဃိန့ၣ်လီၤ. ဒီးပှၤပိာ်မုၣ်လၢအမၤတၢ်လၢနီၢ်ပူၤတဂၤအံၤန့ၣ် လၢကဲန့ၢ်နီၢ်ပၤမုၣ်အပျဲၢ်တဂၤအံၤန့ၣ်နီၤ တဲဝဲတၢ်ဂ့ၢ်လၢသးတိၢ်န့ၢ်အီၤ လီၤတံၢ်လီၤဆဲး တသးပ့ၤနီၣ်အီၤဘၣ်န့ၣ် အိၣ်တခါခံခါညါ တၢ်ဂ့ၢ်တၢတခါန့ၣ် မ့ၢ်ဝဲဒၣ် နီၢ်ပၤမုၣ်န့ၣ် အိၣ်ဒီးအထွံၣ်တဒုနီၤ တၢ်ဆူၣ်ကဖူၣ်လူၣ်ဒီး တမ့ၢ်ထွံၣ်လၢအဒိၣ်ပသံးဘၣ် ထွံၣ်လၢအဆံးတကလုာ်ဒီး ဒိၣ်တၢ်လီၤအဲၣ်လီၤကွံဒိၣ်မး. အဝဲန့ၣ် နီၢ်ပၤမုၣ်အသးခိၣ်မ့လီၤ တဲဝဲအဲၣ်ဝဲသပှၢ်လီၤ ပာ်ဝဲလၢအကပၤထီဘိလီၤ. လၢနီၢ်ပူၤန့ၣ် ဖဲန့ၣ်န့ၣ် အဝဲဒၣ်အထွံၣ်တဒုန့ၣ် ဘၣ်တနံၤန့ၣ် အတၢ်လီၤမၢ်နၤဧၢ အတၢ်လီၤမၢ်ဒီးဃုက့ၤဝဲတဘၣ်လၢၤဘၣ် ဖဲန့ၣ် ပှၤပၢၤတၢ်ဖိ ပှၤသုးဖိလၢအိၣ်လၢ နီၢ်ပၤမုၣ်အနီၢ်တဖျၢၣ် အခီၣ်ထံးအပူၤ လၢာ်ဃုာ်ဒီးပှၤမၤတၢ်လၢအဂုၤအဂၤသ့ၣ်တဖၣ်န့ၣ် တဲဝဲဒၣ် သူၣ်ကိၢ်သးဂီၤဒီးတၢ်စူးပံးပူၤဝဲဒၣ်ဒိၣ်မးန့ၣ်လီၤနီၤ. အဃိန့ၣ် ပှၤသုးဖိသ့ၣ်တဖၣ်န့ၣ် လူၤဃုက့ၤဝဲဒၣ်အထွံၣ် နီၢ်ပၤမုၣ်အထွံၣ်ဖိတဒုန့ၣ် အထွံၣ်တဒုန့ၣ်မး တမ့ၢ်အဖိဘၣ်. အထွံၣ်တဒုန့ၣ်ဘျီန့ၣ် သံဒီးသံကွၢ်ဝဲ ပှၤလူၤဃုဝဲဒၣ်တၢ်လံဝဲဒၣ်ခဲလၢာ်ခဲဆ့လီၤ. ဘၣ်ဆၣ်တထံၣ်ဝဲဘၣ်နီၤ နီၢ်ပၤမုၣ်န့ၣ် သံကွၢ်ဝဲသးထွံၣ်မး တထံၣ်ဃီဃီန့ၣ် ပှၤကွၢ်အမဲာ်တဘူၣ်ဘၣ် ပှၤပျံၤဘၣ်အီၤအဃိသတးန့ၣ် ပှၤတဲအီၤလၢကစၢ်မုၣ်ဧၢနီၤ ကစၢ်မုၣ်နီၢ်ပၤမုၣ်ဧၢ အဝဲဒၣ်န့ၣ်ထွံၣ်န့ၣ် ကလဲၤဟး အကဟးအိၣ်ကဒုတလိၣ်လိၣ်လီၤနီၤ ကဟးအိၣ်ခူသူၣ်ဘၣ်တၢ်တလိၣ်လိၣ်ဒီး ဘၣ်ကိၢ်ဘၣ်ဂီၤတဂ့ၤဒီး ပကဃုက့ၤတုၤလၢအဘၣ်လီၤတနံၤညါတီၢ်ပူၤ ဒီး တထံၣ်ဃီဃီန့ၣ် အဝဲသံကွၢ်ဝဲဒၣ် တဲဝဲဒၣ်လဲၤဃုန့ၢ်က့ၤယထွံၣ် သုလဲၤပာ်ခူသူၣ်ယထွံၣ်ဖဲလဲၣ်နီၤ တၢ်ဝဲန့ၣ်နီၤ. အဃိသတးန့ၣ် ပှၤကိးဂၤဒဲးန့ၣ် အမဲာ်လီၤသပှၢ်ဒီးဘၣ် အဝဲဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲဝဲလၢကစၢ်မုၣ်တဂၤအဃိနီၤ. ဒီးနီၢ်ပၤမုၣ်ခီန့ၣ် အသးမုာ်ထီၣ်တစဲးဖိ, ဒီးဘၣ်ဆၣ်လၢမုၢ်ဆ့ၣ်ထီၣ်တနံၤန့ၣ် ဖဲလၢအဝဲတချုးသံကွၢ်ဒံးထွံၣ်ဘၣ်အသိးန့ၣ် အဝဲထံၣ်ဝဲဒၣ် ပှၤပာ်လီၤဝဲဒၣ်မဲာ်ထံကလးဖးဒိၣ်တဘ့ၣ်ဒ်သိးလၢ ဒါလီၤဝဲဖဲန့ၣ် ဖဲနီအကျဲဟးထီၣ်အခိၣ်ထီးအကပၤန့ၣ် တၢ်နၢၣ်ထံးတခါနီၤ, ဒီးအဝဲကိးဝဲဒၣ်ပှၤပၢၤတၢ်ဖိသ့ၣ်တဖၣ်န့ၣ် တဲဝဲဒၣ်ဘၣ်မတၤဒ်လၢသုဟးပာ်မဲာ်ထံကလးဖးဒိၣ်တဘ့ၣ်ဒ်အံၤလဲၣ်နီၤ, နီၢ်ဘၣ်သးမဲာ်သးနါဒိၣ်မး, လဲၤပာ်ဘၣ်က့ၤလၢအလီၢ်ကျဲလၢအဘၣ်တလိၣ်, ဒီးဖဲန့ၣ်ပှၤသုးဖိခံဂၤန့ၣ် ဟဲဃီၤဝဲဒီး ကၠီထီၣ်ဝဲမဲာ်ထံကလးလၢအဖးလဲၢ်ဒီးအဃၢတဘ့ၣ်န့ၣ်ဒီး, ဒီးဖဲန့ၣ်ထံၣ်ဝဲလၢမဲာ်ထံကလးအဖီလာ်န့ၣ် ဝဲန့ၣ် နီၢ်ပၤမုၣ်အထွံၣ်တဒုန့ၣ် ဘၣ်တ့ၢ်သံဝဲဒၣ်ဒီးမဲာ်ထံကလးဒးဘၣ်ဖဲန့ၣ်, တၢ်မဲာ်ထံကလးတဘ့ၣ်ဒုးဘၣ်ဒီးကဖးဒိၣ်နီၤလၢ တၢ်ဃဲၤအပူၤန့ၣ်, ခီဖျိလၢထွံၣ်န့ၣ် ဟးလိာ်ကွဲဝဲဒၣ်ပှၤဆီထီၣ်ဝဲအဃိသတးန့ၣ် အတၢ်ကဒံကဒါဒီးဝဲ အတၢ်ကလီၤကျၢၢ်ဘၣ်အီၤအသိး, ဒီးထွံၣ်တဒုန့ၣ်တကိးယ့ၢ်ဘၣ်နီၤ, မ့ၢ်ကိးဒုးပှၤကနၢ်ဟူအသး, မ့တမ့ၢ်ဘၣ်လီၤ ပှၤတအိၣ်လၢ အဘူးအတံၢ်ဒီးစ့ၢ်ကီးဘၣ်နီၤ. အဒီးလၢတၢ်န့ၣ်အဃိန့ၣ် အဝဲဒၣ်ပှၤသုးဖိန့ၣ် ဟဲ report ထီၣ်တဲအီၤ ကစၢ်မုၣ်ဧၢ ပထံၣ်က့ၤန့ၣ်ထွံၣ်လံ, အဝဲသံကွၢ်ပှဲၤဒီးတၢ်သးခုတဘျီဃီဖဲလဲၣ်ဖဲလဲၣ်, ဖဲန့ၣ်ပှၤပၢၤတၢ်ဖိပှၤသုးဖိသ့ၣ်တဖၣ်ဟဲစိာ်န့ၢ်အီၤလၢအကၠိၣ်န့ၣ်လီၤ. အဝဲန့ၣ်ထွံၣ်တဒုန့ၣ်သံလံ. တဘျီဃီန့ၣ် နီၢ်ပၤမုၣ်စူဖးယါလးန့ၣ် ဖီၣ်ထီၣ်ဖီၣ်ဟုဝဲအထွံၣ်တဒုန့ၣ် ပှဲၤမးဒီးတၢ်မဲာ်ထံမဲာ်နိဒီးဟီၣ်ဟ့သးဝဲဒၣ်နီၤဖဲန့ၣ်, တစိၢ်ဖိန့ၣ် အမဲာ်သၣ်န့ၣ် ဆီတလဲက့ၤဝဲဒၣ်လၢတၢ်သူၣ်ဒိၣ်သးပျီၤ တၢ်သူၣ်အ့န့သးအ့န့န့ၣ်လီၤ. တဘျီဃီန့ၣ် အဝဲဟ့ၣ်လီၤတၢ်ကလုၢ်လၢပှၤအိၣ်လၢအကပၤ, ပှၤမၤတၢ်ဖိမ့ၢ်ဂ့ၤ, ပှၤအကဲန့ၢ်အကုၢ်အပှၤမ့ၢ်ဂ့ၤ, ပှၤသုးဖိမ့ၢ်ဂ့ၤ, လီၤဆီဒၣ်တၢ်ပှၤသုးဖိသ့ၣ်တဖၣ်လၢမၢကွၢ်ထွဲအထွံၣ်န့ၣ် အဝဲကဘၣ်တၢ်မၤသံအီၤကိးဂၤဒဲးန့ၣ်လီၤ. ခီဖျိလၢ အဝဲတကွၢ်န့ၢ်အထွံၣ်တဒုဂ့ၤဂ့ၤဘၣ်ဘၣ်ဘၣ်အဃိနီၤ. ဒီးဖဲန့ၣ်န့ၣ် စီၤပၤထံဘီန့ၣ် အဝဲနၢ်ဟူဝဲတထံၣ်ဃီဃီ တၢ်ဂ့ၢ်တုၤထံၣ်ဃီ စီၤပၤထံဘီဃီဒီး တမၤယံာ်မၤနီၢ်သးဘၣ် လဲၤဝဲတဘျီဃီဆူနီၢ်ပၤမုၣ်စူဖးယါလးအအိၣ်န့ၣ်, ဒီးလဲၤဃ့ဝံသးစူၤဃ့ကညးဝဲဒ်သိးလၢအသးလီၤကလီၤကပၢၢ်, ဒီးစံးဝဲဒၣ် ယနီၢ်ပၤမုၣ်ဧၢ တဲဝဲဒၣ်, ထဲတထွံၣ်တဒုအသးသမူန့ၣ် နကဘၣ်မၤသံညီပှၤကညီလၢအဂၤ 20 ညါဧါ. အဃိသတးန့ၣ် နမ့ၢ်ဆၢတဲာ်ဒီးမၤစံၣ်ညီၣ်တၢ်အဝဲအံၤန့ၣ်, ဒီးနသးကဟးဂီၤကဘၣ်ထံးဘၣ်ဒိက့ၤလၢခံန့ၣ်လီၤ. ဒီးဖဲစီၤပၤကတိၤတၢ်ဒီးအီၤဒ်န့ၣ်န့ၣ်, လၢကမၤလီၤကပၢၢ်အသးတခီန့ၣ် ဒုးတမ့ၢ်ဘၣ် ဘၣ်ဆၣ်သနာ်က့ ဒုးထိၣ်ဂဲၤထီၣ်ဝဲအတၢ်သးဒိၣ်အါနီၣ်မ့ၢ်အလီၢ်ဒံး အဝဲသးအ့န့ထီၣ်. သနာ်က့စီၤပၤထံဘီဃီန့ၣ် အဝဲတပာ်ပတုာ်အတၢ် စွံကတုာ်ဘၣ်မး. အဃိန့ၣ် အဝဲလူၤပိာ်ဝဲနီၢ်ပၤမုၣ်ခံန့ၣ်ဒီး ဃ့ဝံသးစူၤဝဲဒီတနၤကျၢၤ. အဃိသတးန့ၣ် နီၢ်ပၤမုၣ်န့ၣ် အဝဲသးလီၤကပုာ်ဝဲ ဒီးဟဲထီၣ်ဒီးတဲလီၤဝဲတၢ်လၢအခ့အပှၤမဲာ်ညါ တဲဝဲဒၣ်, တၢ်အံၤခီဖျိလၢတၢ်ဒိၣ်ကစၢ်စီၤပၤဃ့ကညးယၤအဃိဒီး သုသးသမူဘၣ်ပူၤဖျဲးဝဲဒၣ်န့ၣ်လီၤ. အဝဲဒၣ်စံးဝဲဒ်န့ၣ် ဒီးလၢခံန့ၣ် တဲဝဲဒၣ် တၢ်ဖံးတၢ်မၤလၢနီပူၤဒ်အံၤတကလုာ်န့ၣ် တဘၣ်ကဲထီၣ်လၢၤတဂ့ၤ. ဒီးဖဲန့ၣ်ဒီး ပှၤတဂၤဂၤဒီးအၢၣ်လီၤအီၤဒီးဒးဘၣ်လီၤအမဲာ်လၢ တၢ်ဖီလာ်န့ၣ်လီၤနီၤ လၢဖုဒါခိၣ်နီၤ ပတဲလၢတၢ်ဖီလာ်လၢပှၤဟးအလီၢ်န့ၣ် ဒီးကွၢ်သဂၢၢ်ဆၢဝဲဒၣ်နီၢ်ပၤမုၣ်စူဖးယါလးအမဲာ်တဘူၣ်ဘၣ်နီၤ. အဝဲမ့ၢ်တၢ်စံၣ်စိၤလၢအကဲထီၣ်သးနီၢ်ကီၢ် လၢအဘၣ်တၢ်ပာ်ဖျါထီၣ်လၢပိာ်မုၣ်လၢအမၤတၢ်လၢ နီၢ်ပၤမုၣ်အခီၣ်ထံးတဂၤနီၤ. ဒီးနီၢ်ပၤမုၣ်လၢအသူၣ်အသးအၢ တဂၤအံၤနီၤ, ပတဲယၤလဲၣ် ပှၤတဲဝဲလၢအဒိးန့ၢ်ဝဲဒၣ်လၢအဖံ, အမိၢ်န့ၣ်ဒိးန့ၢ်လၢအဖံ, ဒီးအဝဲဒၣ်န့ၣ်ဒိးန့ၢ်ဝဲဒၣ်လၢတၢ်သူၣ်ဒိၣ်သးဖျိးတခါန့ၣ် လၢအမိၢ်ကဒီး ဘၣ်မတၤဒ်လဲၣ်လၢအဖံစိၤန့ၣ်နီၤ အဝဲဒၣ် မ့ၢ်ပှၤပိာ်မုၣ်တဂၤလၢဒိၣ်တၢ်ဂ့ၤဖဲန့ၣ် ကစၢ်အလောင်းဘုရားန့ၣ် ဖဲလၢအဝဲ ဟးကွၢ်တၢ်ခါန့ၣ် ထံၣ်ဝဲဒၣ်ပိာ်မုၣ်လၢအဒိၣ်တၢ်ဂ့ၤဒီးဖဲန့ၣ် ပှၤဟဲဆှၢဃီၤဆူနီၢ်ပူၤ ဒ်သိးကကဲထီၣ်စီၤပၤအမါဖိသၣ်နီၤ. ကကဲထီၣ်စီၤပၤအမါဖိသၣ်ဒီး လီၤဝဲတဆီဆီတုၤလၢအမိၢ်ဒီးတုၤဝဲလၢအနီၢ်ကစၢ်နီၤ. အခီၣ်ထံးခီၣ်ဘိန့ၣ် အဝဲမ့ၢ်ဒၣ်ပှၤပတီၢ်မုၢ်ဖိလီၤ လၢအဖံကၠိၣ်န့ၣ်နီၤ. အဃိသတးန့ၣ် လၢခံန့ၣ် ခီန့ၣ် ဝဲကဲထီၣ်က့ၤဝဲနီၢ်ပၤမုၣ်သ့လၢတၢ်ဂ့ၢ်မတၤဒုလဲၣ်န့ၣ်နီၤ. ဒီပုၢ်ဝဲၢ်သ့ၣ်ညါလံ ယတဲလၢအခီၣ်ထံးမကီၢ်နီၤ. ဒီးတၢ်သူၣ်အၢသးအၢန့ၣ် ကမ့ၢ်ခီဖျိလၢတၢ်တူၢ်ဘၣ်အဃိ စ့ၢ်ကီးတၢ်ဘၣ်သဂၢၢ်အဃိ လၢထံၣ်ဘၣ်တၢ်ကီတၢ်ခဲ တၢ်သူၣ်က့ၣ်သးဆါလၢနီၢ်အပူၤစ့ၢ်ကီး ဒီပုၢ်ဝဲၢ်သ့ၣ်နီၤ. တၢ်လၢနီၢ်အပူၤန့ၣ် နမ့ၢ်ကွၢ်ဝဲတၢ်ဂီၤမူလၢတရူး အတၢ်ဂီၤမူအ Korea series သ့ၣ်တဖၣ်န့ၣ် ပကထံၣ်ဘၣ်တၢ်ကူၣ်အၢကူၣ်သီလိာ်သးလၢနီၢ်ပူၤန့ၣ် တမ့ၢ်တၢ်လၢအမုာ်ဒ်သိးလၢပဆိကမိၣ်ဘၣ်နီၤ. အဃိသတးန့ၣ် ဒီး ပတဲဒ်လဲၣ်န့ၣ် ခီဖျိလၢတၢ်တူၢ်ဘၣ်အါအဃိသတးန့ၣ် အဝဲ ဘၣ်ကူၣ်ထီၣ်ဖးလီၤတၢ်အၢတၢ်သီတုၤဒၣ်လဲာ် အဝဲမၤသံဝဲတၢ်ခ့တၢ်ပှၤတဖၣ်နီၤ. ဒီးတၢ်ဂ့ၢ်န့ၣ် စးထီၣ်အသးဖဲကစၢ်စီၤပၤ ကစၢ်စီၤပၤမါတလ့နီၤ ကစၢ်ထံဘီအပၢ်န့ၣ် ဆိးက့ဝဲဒၣ်ဖဲန့ၣ် ဘူးကလါကသံနီၤ. ဘၣ်တၢ်တယာ်ကွၢ်ဒီး တၢ်သးပှၢ်တမီၢ်အံၤဒီး အဝဲ အတၢ်ဆူးတၢ်ဆါအီၣ်တမီၢ်အံၤဒီး ကဘၣ်သံဝဲလီၤန့ၣ် နီၢ်ပၤမုၣ်အမိၢ်န့ၣ်နီၤ လၢ ပတဲဒ်လဲၣ် ကူၣ်ထီၣ်ဖးလီၤဝဲတၢ်လၢကစၢ်ထံဘီ ကထီၣ်ကဲဘၣ်စီၤပၤ ဘၣ်မတၤဒ်လဲၣ် ကွၢ်ဝဲစီၤပၤဖိခွါအကါဃၢၤဒုးအိၣ်ဒီဒူၣ် ဘၣ်ဆၣ်သနာ်က့ ပှၤလၢနဘှီကညီဒုးမ့ၢ်ဒၣ် ကစၢ်ဖိထံဘီန့ၣ်လီၤ. နမူၤစ့ၣ်မူၤထွဲအီၤကသ့ နမ့ၢ်ဒၣ်ပှၤတဂၤအံၤလီၤ. ဒီးအါန့ၢ်အန့ၣ်န့ၣ် ကစၢ်ထံဘီန့ၣ် ဝဲကွဲဝဲဒၣ်နီၢ်ပၤမုၣ်လၢအမ့ၢ်အဖိမုၣ်စူးဖးယါလၢတဂၤန့ၣ်နီၤ ဒီးအဝဲရဲၣ်လီၤကျဲၤလီၤဝဲတဘျီဃီဖဲစီၤပၤ အလီဖယါသးသမူတချုးဟးထီၣ်ဒံးဘၣ်န့ၣ် မုၢ်ပှၢ်ကၠံရဲၣ်ကျဲၤဝဲပှၤလၢအအိၣ်ဒီးပှၤသုးဖိလၢဒိကနၣ်အီၤသ့ၣ်တဖၣ်န့ၣ် ဒီးအဝဲဒၣ် အဝဲလဲၤဖီၣ်မၢပှၤလဲၤဖီၣ်န့ၢ်ဝဲဒၣ် စီၤပၤ အပျဲၢ်ပှၤပၢၤဒၣ်လၢ အအိၣ်လၢစီၤပၤအကပၤသ့ၣ်တဖၣ်န့ၣ် ဒီးစီၤပၤအစၢၤအသွဲၣ်အခ့အပှၤသ့ၣ်တဖၣ်န့ၣ် ထၢနုာ်ဝဲဒၣ်လၢဃိာ်ပူၤလၢထီပူၤလၢတၢ်ဒုးဃာ်အလီၢ်တခါနီၤ. ဒီးပတဲဒ်လဲၣ်, ဒီးဖဲစီၤပၤအလီဖယါ အသးသမူဟးထီၣ်အသံဝဲဝံၤအလီၢ်ခံန့ၣ် နီၢ်ပၤမုၣ်အမိၢ်တဂၤအံၤန့ၣ် တထံၣ်ဃီဃီန့ၣ် ဝဲပာ်ထီၣ်ဝဲဒၣ် ရဲၣ်ကျဲၤဒီးပာ်ထီၣ်ကဒါက့ၤဝဲ ကစၢ်ထံဘီနီၤ စီၤပၤဖိခွါထံဘီအံၤလၢအကဲထီၣ်စီၤပၤဒီးအဖိမုၣ်န့ၣ် ကဲထီၣ်ဝဲနီၢ်ပၤမုၣ်န့ၣ်လီၤ. ဒီးဖဲထီၣ်ကဲထီၣ်ဝဲနီၢ်ပၤမုၣ်တဘျီဃီန့ၣ် အဝဲဒၣ်န့ၣ်ထုးထီၣ်ဝဲဒၣ်အကလုၢ် လၢအမိၢ်တၢ်ဟ့ၣ်ကူၣ်အဃိန့ၣ်ဒီး ထုးထီၣ်မၤသံကွံာ်ဝဲဒၣ် စီၤပၤအဖိခွါကိးဂၤဒဲးအလံၤဧါ အလိၤအဖိဒိၣ်အကၢ်လံၤဧါ လၢဃုာ်ဒီး အတၢ်ပျဲၢ်တၢ်ဘီၣ်တၢ်ခ့တၢ်ပှၤစးထီၣ်လၢ အမိၢ်အပၢ်အဖံဖုအဖိဒိၣ်ကၢ်လံၤလၢအိၣ်လၢနီပူၤခဲလၢာ်ခဲဆ့န့ၣ် အဝဲထုးထီၣ်မၤသံကွံာ်ဝဲ ဒီးတနံၤဝံၤတနံၤ တနံၤဝံၤတနံၤန့ၣ် ဘၣ်သိဝဲတၢ်ဆၢကတီၢ်န့ၣ် 3 နံၤ 3 နၤအတီၢ်ပူၤလီၤ. ဖဲတၢ်ဆၢကတီၢ်လၢအမၤသံဝဲအခါန့ၣ် အါတက့ၢ်လၢတၢ်ကွဲးပာ်ဖျါဝဲလၢအမၤသံဝဲလၢမုၢ်နၤခီ ဖဲန့ၣ်န့ၣ် နီၢ်ပၤမုၣ်ဟ့ၣ်လီၤတၢ်ကလုၢ်ဖဲအဝဲထီၣ်ကဲစီၤ နီၢ်ပၤမုၣ် ဒီးစီၤပၤထံဘီထီၣ်ပၢတၢ်အခါန့ၣ် အဝဲမၤဝဲတၢ် ပတၢ်သူၣ်ဖှံသးညီလၢနီပူၤဒီးကိးဝဲပှၤဒ့တၢ်အူတၢ်သ့ၣ်တဖၣ်န့ၣ် သီၣ်တထြုးဝဲဒၣ်လၢနီပူၤန့ၣ် 3 နံၤ 3 နၤ, ဒီးလၢတၢ်သီၣ်တထြုးအကျါန့ၣ် မ့ၢ်ဒၣ်တၢ်မၤသံဒ်သိးလၢတၢ်ကိးပသူကိးပသီ ဒီးပှၤဂၤန့ၣ် သုတသ့ၣ်ညါလၢအဝဲမၤတၢ်အဝဲအံၤတဂ့ၤန့ၣ်, အဃိန့ၣ် အဝဲမၤလီၤဘံၣ်မၤလီၤဘၢဝဲဒၣ်လၢတၢ်သီၣ်ဒီးတၢ်သဲသ့ၣ်တဖၣ်နီၤ န့ၣ်လီၤ. လၢခံန့ၣ်နီၤ ခီဖျိလၢပှၤအါတလၢအဃိသတးန့ၣ် မၤသံဝဲဒၣ်န့ၣ် လၢစီၤပၤဖိခွါသ့ၣ်တဖၣ်ဒီး ဒီးပှၤပၢၤတၢ်ဖိလၢအအိၣ်လၢစီၤပၤန့ၣ် လိၤန့ၣ်ဖီၣ်ဝဲဒၣ်မၢပှၤတီဝဲဒၣ်ကီၢ်ယူဒိဒီး ခံခိၣ်န့ၣ် တီတုၤလၢတဘှံးသံ, တနီၤနီၤတီဟးဂီၤအမဲာ်သၣ်တီကီၢ်ကၢခံခိၣ်သၣ်ခံန့ၣ် ဘၣ်တဘှံးဝဲ, မ့မ့ၢ်လၢဖိသၣ်န့ၣ် ပှၤဘၣ်တၢ်ဖီၣ်ထီၣ်အီၤဒ်သိး ပှၤဖီၣ်ဒ့ၣ်န့ၣ်ဒီး ပဲဒီးတၢ်ဒူၣ်ကပၤန့ၣ် မၤသံကလုာ်ကလုာ်ဒ်ပှၤမၤတၢ် ပှၤမၤသံတၢ်ဖိသ့ၣ်တဖၣ်န့ၣ် မၤသံတမျိုးလၢခံခိၣ်န့ၣ် တၢ်ဘျဲဘၣ်အီၤက့နီၤ, ဒီးနအဲၣ်ဒိးမၤသံဒ်လဲၣ် လၢအကမုာ်န့ၢ်နၤန့ၣ် အဝဲမၢပှၤမၤသံတၢ်ဖိသ့ၣ်တဖၣ် ထုးထီၣ်အတၢ်ကူၣ်တၢ်ဖးဒီးမၤဝဲဒၣ်န့ၣ်လီၤ. ဒီးလၢတၢ်မၤသံကွံာ်စီၤပၤအစၢၤသွဲၣ်ဒီးအပှၤသ့ၣ်တဖၣ် ခီဖျိလၢပှၤအနီၣ်ဂံၢ်လၢအါကယၤနီၤ လၢကယၤဆူဖီခိၣ်ဃိန့ၣ် အဝဲကစိာ်ထီၣ်ဝဲဒီးကလဲၤပာ်ဘံၣ်ပာ်ဘၢဝဲကကုၢ်ဃိ ကမၤဝဲလၢတၢ်ချၢန့ၣ် ဒုးသးအုးဝဲဘၣ်ယိၣ်ဝဲဒၣ်လၢထံဖိကီၢ်ဖိကသ့ၣ်ညါအဃိသတးဒီး မၢပှၤခူၣ်ဝဲဒၣ်တၢ်ပူၤဖးလဲၢ်ဒီးဖးယီၤလၢ အဝဲနီၢ်အကရၢၢ်ပူၤန့ၣ်ဒီး မၢပှၤတၢၤလီၤကိၣ်ဝဲဒၣ်ပှၤအကၠိၣ်သ့ၣ်တဖၣ်န့ၣ်ဒီး ဝၢ်ဘၢက့ၤဒီးဟီၣ်ခိၣ်နီၤ လၢတၢ်အိၣ်အါနံၤအါသီန့ၣ် ပှၤကၠိၣ်န့ၣ်ပူၤထီၣ်ဒီးဟီၣ်ခိၣ်န့ၣ် ဟဲကၠိမိထီၣ်ဒီး အဝဲမၢပှၤလဲၤဒိးလီၤကဆီဒီး ယီၢ်တ့ၢ်လီၤပသံးဒီး တၢ်ယံာ်ထီၣ်ယံာ်ထီၣ်န့ၣ် တၢ်ပူၤတဆူန့ၣ် မၤဘၢတဘၢလၢၤဘၣ် နအုၣ်ထီၣ်အဃိသတးန့ၣ် လၢခံန့ၣ် အဝဲမၢပှၤခူၣ်ထီၣ်ဒီးလဲၤ ပာ်လဲၤတၢၤခူသူၣ်ကွံာ်လၢမုၢ်နၤနီၤ လဲၤခူၣ်လီၤက့ၤလၢတၢ်လီၢ်လၢကါဃၢၤတတီၤလၢအမ့ၢ်နီၢ်အချၢန့ၣ်လီၤ. အဝဲန့ၣ်မ့ၢ်နီၢ်ပၤမုၣ် မါတလ့အနီၢ်ပၤမုၣ် ဖဲကစၢ်ဖယါအလီၢ် အပၢတၢ်အစိၤဒီး အမ့ၢ်ဝဲဒၣ် စီၤပၤထံဘီအမါလၢအမ့ၢ်စီၤပၤထံဘီအနီၢ်ပၤမုၣ်လၢပၢသတြဲၤတၢ်ဒီးအီၤန့ၣ်လီၤ. တုၤဖဲ စးထီၣ်ဖဲန့ၣ် တုၤဖဲကီၢ် England ဟဲဒုးန့ၢ်ဝဲဒၣ်ကီၢ်ပယီၤတဘျီဃီသးန့ၣ် စီၤပၤတၢ်ပၢတၢ်ပြးန့ၣ် ဘၣ်ပတုာ်ဝဲဒီးဘၣ်လီၤဃီၣ်ဟးဂီၤဝဲဖဲန့ၣ် ကဲက့ၤဝဲဒၣ်ပှၤပတီၢ်မုၢ်ဖိန့ၣ်လီၤ. တၢ်မၤသံမၤဝီအံၤ ဘၣ်မတၤဒ်လဲၣ်လၢစီၤပၤထံဘီတသ့ၣ်ညါဝဲ ပအဲၣ်ဒိးသံကွၢ် တၢ်သံကွၢ်န့ၣ်အိၣ်ထီၣ်ဝဲနီၤ. ဒီးတၢ်မၤသံပှၤကညီတမီမီၢ်ခီၣ်ညါပၣ်ဃုာ်ဒီးစီၤပၤထံဘီ အဖိဒိၣ်ကၢ်လံၤဒီးအကစၢ်ပုၢ်ကၢ်ဝဲၢ်ဒီး ဘၣ်မတၤဒ်လဲၣ်တသ့ၣ်ညါဝဲ အခီဖျိလၢဖဲတၢ်ဆၢကတီၢ်ဝဲန့ၣ်အခါန့ၣ် နီၢ်ပၤမုၣ် စူဖယါလးတဂၤအံၤ အဝဲဃုန့ၢ်ဝဲမုၢ်ဃ့လၤသ့ၣ်တဖၣ် အါအါဂီၢ်ဂီၢ်ဒီးလဲၤဆှၢဃီၤန့ၢ်စီၤပၤထံဘီ ဒ်သိးလၢကယူၤထီၣ်ထီဝဲစီၤပၤလၢအထီၣ်ကဲဘၣ်စီၤပၤ မၤမုာ်စီၤပၤအသးဒီးဒုးအီဝဲအသံးအစပံးထံန့ၣ် တုၤတၢ်သၢနံၤသၢနၤ ဒ်သိးလၢစီၤပၤန့ၣ် ကမူၤဒၣ်ဝဲလၢသံးယဲ ကမူၤဒၣ်ဝဲလၢမုၣ်ဖိမၢၤဖိအဃိက့န့ၣ် အဝဲမၤတၢ်ဒီး အဝဲန့ၣ် အသးလီစီၤပၤဒိၣ်မး ဘၣ်ဆၣ်သနာ်က့ ခီတီလဲဝဲဒၣ်သးတူၢ်န့ၣ် ခီဖျိလၢ အဝဲအဲၣ်ဒိးမၤလီၤတူာ်ကွံာ်ဝဲပှၤဂုၤပှၤဂၤသ့ၣ်တဖၣ်န့ၣ်လီၤ. ဒီးလၢခံန့ၣ် နီၢ်ပၤမုၣ်တဂၤအံၤန့ၣ် သ့ၣ်ညါလီၤက့ၤအသးနီၤ ဖဲလၢပှၤ interview ပှၤမၤတၢ်ကစီၣ်ဖိတဂၤလဲၤ သမံသမိးသံကွၢ်အီၤအခါန့ၣ်နီၤ အဝဲဒၣ် အသံကွၢ်ဝဲဒၣ် မ့ၢ်နနၢ်ဟူစ့ၢ်ကီးဧါ လၢယၤအံၤ ယမၤသံက့ၤစီၤပၤအစၢၤသွဲၣ်ဒီး ပှၤလၢဘၣ်ထွဲဘၣ်ဃးဒီးအီၤန့ၣ် ပှၤဟံးတၢ်ကစီၣ်တဂၤအံၤဃီဒီး တဲဝဲဒၣ်မ့ၢ်ကစၢ်မုၣ်ပနၢ်ဟူအီၤလီၤ. ဘၣ်ဆၣ်ပတထံၣ်ဘၣ်. အဝဲတဲပၠးက့ၤဝဲဒ်န့ၣ် ခီဖျိလၢအဝဲတၢ်ဆိကမိၣ်လီၤက့ၤအသးတဘၣ်ဘၣ် ခီဖျိလၢတၢ်မၤသံပှၤကညီအါအါဂီၢ်ဂီၢ်ဒ်န့ၣ်အဃိဒီး လၢတၢ်လီၢ်ကီသူၣ်လီသးကွံလီၢ်လၤအဃိနီၤ ဒီးအၢၣ်လီၤစ့ၢ်ကီးဝဲတဲပၠးပှၤလၢ interview တဂၤန့ၣ် လၢအဝဲမ့ၢ်ပှၤတဂၤလၢမၤသံတုၤဒၣ်လဲာ်စီၤပၤအဖိခွါလၢအဂၤသ့ၣ်တဖၣ်န့ၣ် မ့ၢ်သးတၢ်ဟ့ၣ်လီၤသးတၢ်ကလုၢ်န့ၣ်လီၤ. ခီဖျိန့ၣ် အဝဲန့ၣ် မ့ၢ်တၢ်မ့ၢ်တၢ်တီလၢကဲထီၣ်သးဒ်သိးယတဲန့ၣ်နီၤ စီၤပၤထံဘီ ကစၢ်အလီဖယါဖဲ မါတလ့ စီၤပၤပၢတၢ်အစိၤန့ၣ် မ့ၢ်ပှၤကညီဧါ မ့ၢ်ပယီၤကလုာ်တခီဧါ ခီဒုး comment ဒီးဟ့ၣ်ထီၣ်တဲကျၢၤကယၤနီၤ ဒီပုၢ်ဝဲၢ်သ့ၣ်နီၤ ဒ်သိးလၢကကဲထီၣ်ဒၣ်ဝဲယတၢ်နၢ်ပၢၢ် အသီအသီဘၣ်မတၤဒ်လဲၣ် လၢတၢ်ကွဲးပူၤပှၤတကွဲးဘၣ် ထံဘီဒုးတၢ်ပှၤကညီလဲၣ် အမံၤပှၤကညီလီၤ မ့ၢ်ကျီၢ်ကါဃၢၤ အလီၤပလီၢ်ဒီးပှၤကညီကျီၢ်အိၣ်ယၤဒုးယတသ့ၣ်ညါဘၣ်နီၤ. လၢခံက့ၤန့ၣ် ဖဲနူထီပြါသါ လၢမါတလ့နီၤ အဝဲ ဖဲမုၢ်နၤခီဒီး လါဒိၣ်လါပှဲၤဧါဒီး ဖဲမုၢ်နၤခီန့ၣ် အဝဲန့ၣ် တၢ်ကိးပသူကိးပသီ တၢ်ဟီၣ်တၢ်ယၢၤ သီၣ်ဝဲဒၣ်တလီၢ်လီၢ်လီၤ. ပှၤနာ်ဝဲသပှၢ်တၢၢ်လၢပှၤလၢအဘၣ်တၢ်မၤသံအီၤသ့ၣ်တဖၣ်န့ၣ် အဝံအကလၤန့ၣ် က့ၤဝဲဒၣ်တသ့ဘၣ်. ဒီးကကိးပသူကိးပသီဝဲဒ်သိးလၢအဝဲဘၣ်တူၢ်တၢ်အဆၢကတီၢ်န့ၣ် အဝဲန့ၣ်မ့ၢ်တၢ်တခါလၢပှၤဝ့ၢ်ဖိသ့ၣ်တဖၣ်တဲဝဲတၢ်လီၢ်ဖဲန့ၣ် မ့ၢ်တၢ်ဆူၣ်တၢ်ကိၤတၢ်သအုးသပူၤအလီၢ်စ့ၢ်ကီးလီၤ. ဖဲလၢလါဒိၣ်လါပှဲၤအခါန့ၣ် ပှၤသ့ၣ်တဖၣ်န့ၣ် ကိးပသူကိးပသီဝဲတထံၣ်ပှၤကညီဘၣ် သီၣ်ဝဲန့ၣ်တၢ်ကလုၢ်ဒ်သိးလၢတၢ်ဘၣ်တူၢ်ဘၣ်တၢ်နးနးကျံၤကျံၤ အဝဲဒၣ်အံၤမ့ၢ်က့ၤဝဲဒၣ်တၢ်စံၣ်ဃဲၤတခါလၢစီၤပၤအလီဖယါ လၢမါတလ့အစိၤ ဒီးကစၢ်စီၤပၤထံဘီပၢတၢ်စိၤဒီးနီၢ်ပၤမုၣ်တဂၤအံၤ အတၢ်အၢတၢ်သီ အဂ့ၢ်အကျိၤဒီးဘၣ်တၢ်ပာ်ဖျါထီၣ်ဝဲအီၤပှဲၤပှဲၤအံၤန့ၣ်လီၤနီၤ. Okay နီၤ တၢ်ဘျုးဒိၣ်မးလီၤ. မ့ၢ် story တခါ လၢယဘီဖးဘၣ်အီၤစ့ၢ်ကီးဒီး ယအဲၣ်ဒိးဟဲတဲလီၤဒုးနၢ်ဟူဘၣ်ယၤ, မ့ၢ်ပှၤကၢ်ဃၢၤတဲဝဲလံဧါဒီး ယတသ့ၣ်ညါဘၣ်နီၤ. မ့ၢ်တတဲဘၣ်ဒီး ကမ့ၢ်ဒၣ်ယတဲအီၤလၢအဆိကတၢၢ်ဧါ လၢ story အပူၤဧါဒီး တသ့ၣ်ညါက့ဘၣ်. ဘၣ်ဘၣ်ဒီးပှၤကၢ်ဃၢၤကတဲဝဲအိၣ်က့နီၤ. ဒီးစံးဘျုးစံးဖှိၣ်ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး ပှၤလၢအကွၢ် ယ story သ့ၣ်တဖၣ် ဒီးတၢ်ကစီၣ်သ့ၣ်တဖၣ်လၢဒံနိဝဲဖိခု နီၤ မ်တၢ်ထံတၢ်တီယွၤလၢအမူဝဲတဂၤလၢသံတသ့အိၣ်ဖျါဘၣ်တဂၤ ကအံးလီၤကွၢ်လီၤဒီပုၢ်ဒီဝဲၢ် ကပူၤဖျဲးဒီးတၢ်အၢတၢ်သီတၢ်ဟဲတဘၣ်က့ၤတလိၣ် တၢ်ကနၣ်အ့ၣ်ခိၣ်စူၤ ဒီးကဟ့ၣ်လီၤဒီပုၢ်ဝဲၢ်လၢတၢ်အီၣ်ကုာ်အီပှဲၤတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ မၤထီၣ်အီၣ်ထီနီၤ တုၤလၢတၢ်မၤနၢၤအဖီတၢၣ်န့ၣ်နီၤ မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.